ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤထီၣ် 5 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ ကတဲဘၣ်တၢ်ကစီၣ်ခိၣ်တီအိၣ်ဝဲဒၣ်သၢထံၣ်နီၤ. တၢထံၣ်န့ၣ်မ့ၢ်ဝဲဒၣ်လၢ အောင်ဇေယျအသုးကျိၤလၢဟဲထီၣ်ဝဲလၢ မြဝတီ စစ်ကူသ့ၣ်တဖၣ်နီၤ အပှၤသုးဖိသၢဂၤန့ၣ် ဟဲပာ်လီၤဝဲတၢ်စုကဝဲၤလၢဘီၣ်သဝီသုးကျိၤနီၤ ဖုကၠီၤသဲၣ်အအိၣ်နီၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် မ့ၢ်ဝဲဒၣ်လၢ ကရံၣ်နံၤကီၢ်ဆၢဒီးကီၢ်ကၠီၣ်တဲၣ်အဆၢဒီတကျိၤန့ၣ်နီၤ ပဝဲဒၣ်ကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် အဝဲစးထီၣ်ဟးဟူးဂဲၤ တိုက်ခင်း နီၤ တၢ်ကစီၣ်ပာ်ဖျါန့ၣ်တခါနီၤ. သၢခါတခါန့ၣ် မ့ၢ်လၢရခၢၣ်ကီၢ်စဲၣ်နီၤ အသီ 40 အကတီၢ်ကိးပူၤန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤ အသုးတြိၤဝဲၤလၢခိၣ်သ့ၣ်တတီၤဒီး သုးရ့ၣ်တၢ်လီၢ်လွံၢ်တီၤ တၢ်ကစီၣ်ပာ်ဖျါနီၤ. တဲဝဲဒၣ်ဒုၣ်ဒါသုးမီၤစိရိၤအသုးကျိၤဟဲထီၣ်လၢမ့ၢ်နီၤ အောင်ဇေယျအသုးကျိၤနီၤ အပှၤသုးဖိသၢဂၤန့ၣ် ဟဲစိာ်ဃုာ်ဝဲဒၣ်တၢ်စုကဝဲၤလၢလၢပှဲၤပှဲၤ ဟဲပာ်လီၤတၢ်စုကဝဲၤလၢ ဘီၣ်သဝီသုးကျိၤအိၣ်န့ၣ် ဘီၣ်သဝီသုးကျိၤထုးထီၣ်ရၤလီၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤလါမ့ၤ 4 သီနီၤ မုၢ်ဟါလီၤခီဆၢကတီၢ် အောင်ဇေယျအသုးကျိၤလၢဟဲပၣ်ဃုာ်ဝဲဒၣ်ဒီး ဒုၣ်ဒါသုးမီၤစိရိၤ တပ်မ 55 အပှၤသုးဖိသၢဂၤအံၤန့ၣ် ဟဲစိာ်ဃုာ်ဝဲဒၣ်တၢ်စုကဝဲၤကျိန့ၣ်သၢခိၣ် ဟဲပာ်လီၤတၢ်စုကဝဲၤဖဲ ကလံၤထံးနီၤ သုးနီၣ်ဂံၢ် 31 အဝဲဒၣ်ဒုးယၤရဲၣ်ကျဲၤနီၤ ဒုးယၤရဲၣ်ကျဲၤမူဒါခိၣ်မ့ၢ်ဝဲလၢ ဗျူဟာမှူးသုးခိၣ်ဒိၣ်ဖုကၠီၤသဲၣ်အအိၣ်န့ၣ်လီၤနီၤ. ဟဲပာ်လီၤဝဲဒၣ်စုကဝဲၤအဝဲအံၤန့ၣ်နီၤ ပှၤသုးဖိသၢဂၤန့ၣ် ဟဲပာ်လီၤတၢ်စုကဝဲၤလၢပတဲမ့ၢ်လၢ တောင်ပိုင်းတိုင်း နီၤ ကလံၤထံး 31 ဒုးယၤရဲၣ်ကျဲၤမူဒါခိၣ်ဖုကၠီၤသဲၣ်အအိၣ်န့ၣ်နီၤ ဖုကၠီၤသဲၣ်တခီန့ၣ် ဟ့ၣ်လီၤကဒါက့ၤဝဲဒီး အဝဲခိၣ်ဖးမးနီၤ လၢကျိၣ်စ့ တကဲတမှဲၤနီၤ အပာ်လီၤဝဲအဂီၢ်ဒီးထံၣ်ဘၣ်နီၤ မ့ၢ်တကဲန့ၣ်ဆံးအါဒီး ဒ်မ့ၢ်ဖျၢၣ်ဃီန့ၣ် ပတကွဲးဖျါဘၣ်နီၤ တၢ်အိၣ်လၢကလးယဲၢ်နီၤ ဟ့ၣ်လီၤဝဲဒၣ် ဟ့ၣ်လီၤက့ၤဝဲဒၣ် ခိၣ်ဖးမးနီၤ. အဝဲမ့ၢ်တၢ်ကစီၣ်လၢအမုာ်လီၤနီၤ. ကန့ၣ်အသိးန့ၣ် နဘၣ်ပာ်လီၤဒီးအဂီၢ်ယဲန့ၣ်နီၤ ဒုၣ်ဒါသုးမီၤစိရိၤမ့ၢ်ထံၣ်ဝဲဒီး အပှၤသုးဖိလၢ ဂၤသ့ၣ်တဖၣ်မ့ၢ်ထံၣ်ဝဲ အမူသကိးမ့ၢ်ထံၣ်ဝဲဒီး အသးကဆူၣ်ဝဲနီၤ ဒ်သိးကဟဲပာ်လီၤတၢ်စုကဝဲၤ မ့ၢ်ဟဲပာ်တၢ်စုကဝဲၤဒီးန့ၢ်ဘၣ်ဒီး ခိၣ်ဖးယဲမး ဘၣ်ဆၣ်သနာ်က့ ဒုၣ်ဒါသုးမီၤစိရိၤအပှၤလၢဟးတၢ်မဲာ်ညါကဲတဖၣ်န့ၣ် ဘၣ်ဒီးဆိကမိၣ်တထံၣ်ဝဲဘၣ်နီၤ အ phone န့ၣ်ဘၣ်ဒီးပတဟ့ၣ်ဖီၣ်ဘၣ် phone မ့ၢ်ဟ့ၣ်ဖီၣ်ဘၣ်ဆၣ်သနာ်က့ဒီး နလဲၤလၢမံၤခိၣ်ပှၢ်ကလါတတုၤလၢန့ၣ်ဒီး phone line တအိၣ်နၤတအိၣ်ဘၣ်ဒီး အိၣ်ဒၣ်န့ၣ်ဝဲတသ့ၣ်ညါဘၣ်နီၤ. ကန့ၣ်အဃိန့ၣ်ဒီး ဒုၣ်ဒါသုးမီၤစိရိၤန့ၣ် ပှၤန့ၣ် ကမၤတကဲတကိးလၢၤဘၣ်နီၤ. ဒီးကျိန့ၣ်သၢခိၣ်န့ၣ် MA1MA2 ကျါန့ၣ်မးနီၤ အကျိချံအီၤန့ၣ် နကပာ်တဘျုးက့နီၤ တကၢဖးအါညါက့နီၤ. ပှၤသုးဖိသၢဂၤန့ၣ် ဟဲပာ်လီၤဝဲတၢ်စုကဝဲၤ မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ. ဒီးယကစးတဲဘၣ်လၢကရံၣ်နံၤကီၢ်ဆၢနီၤ တဲဝဲဒၣ် မြန်မာ-ထိုင်းနယ်စပ်မှာ ကရင်နီတော်လှန်ရေးတပ်တွေ စတင်ကင်းလှည့် နီၤ. အခီပညီ ကီၢ်ပယီၤဒီးကီၢ်ကၠီၣ်တဲၣ်အဆၢမး ကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ခဲအံၤန့ၣ် စးထီၣ်ဟး တိုက်ခင်း မးနီၤ လၢထံဆၢကီၢ်ဆၢနီၤ. လၢကီၢ်ပယီၤတကပၤနီၤ ကီၢ်ဆၢန့ၣ် ကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် အဝဲဒၣ်ခဲအံၤန့ၣ် ကပာ်လီၤဝဲဒၣ်လၢ ခံစစ် နီၤ. ကမၤဝဲခံစစ် အဃိန့ၣ် ဒုၣ်ဒါသုးမီၤစိရိၤမ့ၢ်ဟဲထီၣ်န့ၣ် ဒ်သိးလၢ ကတြီဆၢဒုးအီၤန့ၣ်အဂီၢ်နီၤ. ကပာ်လီၤခံစစ် အဂီၢ်န့ၣ် ခဲအံၤန့ၣ် စးထီၣ်ဟူးဂဲၤလၢမၤဟး တိုက်ခင်း နီၤ. ဟးမၤန့ၢ်ဟံးန့ၢ်တၢ်ဘံၣ်တၢ်ဘၢအိၣ်ဒၣ်န့ၣ် ဘၣ်လၢ Bangkok Post တၢ်ကစီၣ်ပာ်ဖျါန့ၣ် ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးလၢကီၢ်ကၠီၣ်တဲၣ်တကပၤန့ၣ် မ့ၢ်လၢ မဲၣ်ဟီၣ်စီၤကီၢ်ရ့ၣ်မးနီၤ. လၢကမဲၣ်ဟီၣ်စီၤကီၢ်ရ့ၣ်တကပၤန့ၣ် ဖဲမဟါန့ၣ် လါမ့ၤ 4 သီန့ၣ်နာ်က့န့ၣ် လါမ့ၤ 4 သီန့ၣ်န့ၣ် အဝဲစးထီၣ် အကစးထီၣ်ဟး တိုက်ခင်း မး ခီဖျိလၢဟးထီၣ် တိုက်ခင်း န့ၣ် တဲပၠးဆိဝဲဒၣ်လၢကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါတပၤစ့ၢ်ကီးန့ၣ်လီၤနီၤ. ဒီးကျီၢ်ဆၢဒီတကျိၤန့ၣ် မ့ၢ်ဝဲဒၣ်လၢ ကရံၣ်နံၤသုးမုၢ်ဒိၣ်နီၤ KA ဒီးအဝဲဒၣ် KNDF သုးပာ်ဖှိၣ်သ့ၣ်တဖၣ်န့ၣ် စးထီၣ်ဟူးဂဲၤဝဲန့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤသုးကျိၤဖဲကီၢ်ဆၢန့ၣ် အိၣ်ဝဲဒၣ်အဖျၢၣ် 10 မး. အဖျၢၣ် 10 ကန့ၣ်အဃိန့ၣ် ခဲအံၤန့ၣ် စးထီၣ်ဟူးဂဲၤလၢ ကဆ့ၣ်နီၤအိၣ်ဂ့ၤလၢဂၢၢ်ကျၢၤကျၢၤနီၤ စးထီၣ်ဟံးန့ၢ်ဝဲဒၣ်ဘံၣ်တၢ်ဘၢ ဟး တိုက်ခင်း အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးဒုၣ်ဒါ ကရံၣ်နံၤသုးမုၢ်ဒိၣ်သ့ၣ်တဖၣ်နီၤ, ကရံၣ်နံၤသုးပာ်ဖှိၣ်မ့ၢ်လၢ KA နီၤ ဒီး KNDF သုးပာ်ဖှိၣ်သ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးန့ၣ် အိၣ်ဝဲဒၣ်ပှၤဂၤ 220 နီၤ. ကန့ၣ်ပှၤ 220 န့ၣ် အဝဲသ့ၣ်ဟး တိုက်ခင်း နီတကးဒံးဘၣ်. ပာ်ဖှိၣ်မၤသကိးဃုာ်ဝဲဒၣ်ဒီး သ့ၣ်ပှၢ်မူဒါခိၣ်သ့ၣ်တဖၣ်နီၤ သ့ၣ်ပှၢ်ခိၣ်မးနီၤ, လၢကရံၣ်နံၤတပၤန့ၣ် အိၣ်ဝဲဒၣ် ဒီးပာ်ဖှိၣ်မၤသကိးဟး တိုက် ဝဲက့ၤန့ၣ် ပာ်ဃုာ်ဝဲဒၣ်သ့ၣ်ပှၢ်ခိၣ်သ့ၣ်တဖၣ်န့ၣ်လီၤနီၤ. အမ့ၢ်ဒၣ်ကရံၣ်နံၤကီၢ်ဆၢန့ၣ် အကဲပူၤတံၢ်ဒီး မဲၣ်ဟီၣ်စီၤ တၢ်လၢမဲၣ်ဟီၣ်စီၤကီၢ်ရ့ၣ်န့ၣ် မ့ၢ်ဝဲဒၣ်လၢ သ့ၣ်ပှၢ်အိၣ်အါကတၢၢ်မးနီၤ. တၢ်န့ၣ်အဃိန့ၣ် လၢကရံၣ်နံၤကီၢ်န့ၣ် သ့ၣ်ပှၢ်အိၣ်လီၤနီၤ, သ့ၣ်လၢအဒူၣ်ပှ့ၤဒူၣ်ပဟံၣ်ဂ့ၤ, သ့ၣ်လၢပှ့ၤဒူၣ်ခဲလၢာ်မးနီၤ တမ့ၢ်ထဲပဟံၣ်ဘၣ်. အဝဲဒၣ်တလၢၤ ပဟံၣ်ဧါ ဖိဧါ သ့ၣ်ဖးညါ သ့ၣ်လၢအမၤတၢ်မ့ၢ်လုၢ်ပှ့ၤခဲလၢာ်လီၤနီၤ. ကန့ၣ်အသိးန့ၣ် ခဲအံၤန့ၣ် ကရံၣ်နံၤသ့ၣ်တဖၣ်န့ၣ် အဝဲ သးထီၣ်ဟူးဂဲၤလၢထံဆၢကီၢ်ဆၢလံနီၤ. မ့ၢ်အတဲန့ၣ် ထံဆၢကီၢ်ဆၢန့ၣ် ဒိၣ်စိန့ၢ်ဝဲလံမးနီၤ. ဒိၣ်စိန့ၢ်လံခါန့ၣ် မ့ၢ်ဝဲဒၣ် ဟးတဲာ်က့ၤဟးဟံးန့ၢ်ဝဲတၢ်ဘံၣ်တၢ်ဘၢလၢထံဆၢကီၢ်ဆၢလံနီၤ. ဒီးဒုၣ်ဒါသုးမီၤစိရိၤဒ်သိးသ့ၣ်ညါအသိးဒီး တၢ်အဂံၢ်အဘါတၢ်လီၤစှၤန့ၣ်အဃိနီၤ ဒီးတယံာ်လၢၤဘၣ်ဒီး အဝဲဒၣ် ကရ့ၣ်နံၤသ့ၣ်တဖၣ်န့ၣ် ကန့ၢ်ဘၣ်ဝဲအထံသဘျ့ကီၢ်သဘျ့အံၤနီၤ. အတၢ်အိၣ်ထီၣ်က့ၤဝဲထဲလွဲၢ်ကီးဒီး တၢ်လီၢ်န့ၣ် တအါတီၤလၢၤဘၣ်နီၤ. တၢ်စးထီၣ်ဖဲအဝဲသ့ၣ်န့ၣ် ကရ့ၣ်နံၤသ့ၣ်တဖၣ်န့ၣ် သ့န့ၢ်ထီၣ်ဝဲဒၣ်မးဖဲရှါဒီကီၢ်ဆၣ်ကိးပူၤနီၤ. ဒုၣ်ဒါသုးမီၤစိရိၤသုးကလၢၤခဲလၢာ်သ့ၣ်တဖၣ်န့ၣ် သ့န့ၢ်ဝဲခဲလၢာ်ဝံၤလီၢ်ခံန့ၣ် ခဲန့ၣ်စးထီၣ်မၤဝဲဒၣ် ဟးတဲာ်က့ၤန့ၣ်မးနီၤ. အဝဲဒၣ်မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ. ဒီးယကစးတဲဘၣ်ဝဲဒၣ်တၢ်ကစီၣ်လၢရခၢၣ်ကီၢ်စဲၣ်နီၤ. တၢ်ကစီၣ်ဒီတကစီၣ်န့ၣ် လၢရခၢၣ်ဒီး KIA ကီၢ်နီၤ, လၢဝဲဒၣ်ကချ့ၣ်ကီၢ်နီၤ. ဘၣ်ဆၣ်ယကတဲရခၢၣ်ကီၢ်စဲၣ်တၢ်ကစီၣ်တဘိနီၤ. အဝဲဒၣ်လီၤစ့ၣ်မုၢ်စါဒိၣ်န့ၣ် ရခၢၣ်ကီၢ်စဲၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤတစှၤဂၤတၢ်ဘၣ်နီၤ. နန့ၢ်တၢ်စုကဝဲၤန့ၣ် ပူထီၣ်နဲကစၢၢ်တဖျၢၣ်နီၤ. တဲဒၣ် ဘူးသီတောင် စကခ 15 တပ်မ ဌာနချုပ် တပ်ရင်း နီၤ, လင်းယင်း အာဏာ 40 ရက်အတွင်း AA က သိမ်းပိုက် နီၤ. ဘူးသီတောင် မောင်တောလမ်းရှိ စစ်ကောင်စီစခန်း လေးခုကိုလည်း သိမ်းပိုက် နီၤ. ရခိုင်ဒေသတွင် စကခ 3 ခုရှိသည့် စကခ တပ်မဟာ တပ်မ ဌာနချုပ် နှစ်ခုကို သိမ်းယူထား နီၤ. နပခ 6 တိုင်း အပါအဝင် ကျန်တပ်စခန်းအားလုံး ဆက်လက်ထိုးစစ်ဆင်နေဟု အသိပေး. ရခၢၣ်သုးမုၢ်ဒိၣ်တဲဒၣ် ဖဲဘူးသီတောင် စကခ 15 စုဒုၣ်စုတီၤဖးလၢ အသုးရ့ၣ်ဝဲၤလၢခိၣ်သ့ၣ်န့ၣ် ဒီးအသုးရ့ၣ်လွံၢ်ရ့ၣ်ထးထီၣ်သ့န့ၢ်ဝဲဖဲလၢသီ 40 အကတီၢ်ကိးပူၤနီၤ. လၢဘူးသီတောင်န့ၣ် မောင်တောတကပၤန့ၣ် ဒုၣ်ဒါသုးမီၤစိရိၤအသုးကလၢၤလွံၢ်ဖျၢၣ်န့ၣ် အဝဲသ့ၣ်န့ၣ်သ့န့ၢ်ဝဲက့ၤနီၤ. ဒီး ရခၢၣ်ကီၢ်စဲၣ်လီၢ်ကဝီၤနီၤ စကခ ဒုၣ်ဒါသုးမီၤစိရိၤ စစ်ဆေးဒေသကွပ်ကဲဌာနချုပ်န့ၣ် အိၣ်ဝဲဒၣ်သၢတီၤနီၤ, သၢခါ, သၢတီၤန့ၣ် ဒုၣ်ဒါသုးမီၤစိရိၤ အတၢ်လီၢ်သ့ၣ်တဖၣ်န့ၣ် ပှၤသ့န့ၢ်ဝဲခံတီၤလံနီၤ. ဒီးအိၣ်ထီၣ်ဝဲလၢ နပခ နီၤ အနောက်ပိုင်းတိုင်းစစ်ဌာနချုပ်နီၤ လၢမုၢ်နုာ်ကလံၤ လၢမုၢ်နုာ်အဝဲဒၣ်အသုးရ့ၣ်အသရိာ်ဝဲၤလၢခိၣ်သ့ၣ်နီၤ တၢ်အိၣ်တ့ၢ်ဒံးဝဲမးနီၤ. ဒီးသုးကလၢၤအတနီၤတခါန့ၣ် ရခၢၣ်သုးမုၢ်သ့ၣ်တဖၣ်န့ၣ် မၤတၢ်ထီၣ်ဒုးဘၣ်ဖၢမုၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ရခၢၣ်ကီၢ်စဲၣ်လၢဘူးသီတောင်ကီၢ်ဆၣ်တကပၤန့ၣ် ဒုၣ်ဒါသုးမီၤစိရိၤစုဒုၣ်စုတီၤဖးလၢ 15 စစ်ဆေးကွပ်ကဲဌာနချုပ်မးနီၤ စကခ 15 အံၤန့ၣ် အသုးရ့ၣ်ဝဲၤလၢခိၣ်သ့ၣ်တၢ်လီၢ်တၢ်န့ၣ် သုးဒီးသုးရ့ၣ်လွံၢ်ရ့ၣ်န့ၣ် တၢ်သ့န့ၢ်ဝဲအိၣ်ဝဲဒၣ်န့ၣ် အ့ၣ်ထုးထီၣ်ရၤဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တၢ်ဒုးန့ၣ်စးထီၣ်လၢလါ အဝဲဒၣ် 2023 လၢလါနိၣ်ဝ့ဘၢၣ် 13 သီတုၤလၢခဲအံၤမး 2024 အဝဲဒၣ်လါမ့ၤ အစးထီၣ်လၢ 2023 ဒၣ်လါနိၣ်ဝ့ဘၢၣ်နီၤ စးထီၣ်ဒုးကဒါတၢ်မး တုၤလၢဆၢကတီၢ်ခဲအံၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဘၣ်ပျဲကွံာ်အတၢ်လီၢ်တၢ်ကျဲန့ၣ် ပလဲဝါနီၤ ရခိုင်ကီၢ်ဆၣ်လၢ ကျောက်တော် မင်းပြား မြောက်ဦး မြေပုံနီၤ ပေါက်တော ရမ်းပြဲ ရသေ့တောင်နီၤ ပုဏ္ဏားကျွန်းဝ့ၢ်သ့ၣ်တဖၣ်န့ၣ် တၢ်သ့န့ၢ်ဝဲဒၣ်လၢ မောင်တော ဘူးသီတောင်နီၤ အါသံတွဲ ကျောက်ဖြူ ကီၢ်ဆၣ်တကပၤနာ်က့န့ၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် တၢ်ထီၣ်ဒုးဝဲဘၣ်ဖၢမုၢ်အိၣ်ဝဲဒၣ်စ့ၢ်ဒ်န့ၣ်လီၤနီၤ. ဒီးလၢဘူးသီတောင် စကခ 15 စုဒုၣ်စုတီၤဖီလာ်န့ၣ် အသုးရ့ၣ်အိၣ်ဝဲဒၣ်ဃိးရ့ၣ်နီၤ. လၢဘူးသီတောင် ဗျူဟာ စုဒုၣ်စုတီၤဖီလာ်န့ၣ် အိၣ်ဝဲဒၣ်လွံၢ်ရ့ၣ် ခဲလၢာ်န့ၣ် 12 ရ့ၣ်န့ၣ် ပှၤသ့န့ၢ်ဝဲဒၣ်လွံၢ်ရ့ၣ်လံနီၤမး. ပှၤသ့န့ၢ်ဝဲလွံၢ်ရ့ၣ်လံနီၤ. ဒီးဒုၣ်ဒါသုးမီၤစိရိၤအသုးကလၢၤန့ၣ် အါဂၤလီၤ ပှၤတ့ၢ်ဒုၣ်ဒါသုးမီၤ အဝဲဒၣ် အသုးကလၢၤသ့ၣ်တဖၣ်နီၤ. ရခၢၣ်သုးမုၢ်ဒိၣ်န့ၣ် သ့န့ၢ်ဝဲဒၣ်န့ၣ် တစှၤဘၣ်နီၤ. မ့ၢ်ကိးထီၣ်အဝဲဒၣ်အသုးရ့ၣ် အမံၤအသၣ်ဒီး တဝံၤထီၣ်ထီၣ်ဘၣ်. သ့ၣ်ညါလၢအသ့န့ၢ်ဝဲဒီဒူၣ်ထၢလံနီၤ. တဲလၢအသ့န့ၢ်ဝဲန့ၣ် တစှၤလံဘၣ်မးနီၤ. အသုးရ့ၣ်န့ၣ် ကအိၣ်ဝဲလၢ အစခါန့ၣ် ကအိၣ်ဝဲလၢ 40, 50, 60 လံန့ၣ်မးနီၤ. တၢ်အိၣ်ဒံးအကန့ၢ်လီၤမးခဲနီၤ. တၢ်အိၣ်ထီၣ်က့ၤဝဲလၢတၢ်စံၣ်တွ့ၤ လီၢ်ကဝီၤဖဲန့ၣ်လီၤနီၤ. ဒီးလၢမောင်တောလီၢ်ကဝီၤသ့ၣ်တဖၣ်န့ၣ် တၢ်အိၣ်ထီၣ်ဒံးကအိၣ်ထီၣ်တနီၤဒံး. ဒီးဒုၣ်ဒါသုးမီၤစိရိၤန့ၣ် ပှၤသ့န့ၢ်အစခါဝံၤလီၤ အဝဲသ့ၣ်တဖၣ်န့ၣ် ကံၣ်ဃီလၢ ဘင်္ဂလားဒေ့ရှ်ကီၢ်တပၤနီၤ. ကံၣ်ဃီလၢ ဘင်္ဂလားဒေ့ရှ်ကီၢ်တပၤနီၤ. ဒီးဖဲဘူးသီတောင် မောင်တော ကါကျဲ တၢ်ဝးတၢ် ဒုၣ်ဒါသုးမီၤစိရိၤအသုးကလၢၤ ဒီး ဆီၣ်မဲသုးကလၢၤနီၤ, နခခ ကျီးကန်းပြင်, နခခ 10 နီၤ လၢဖိခေါင် ဒုၣ်ဒါသုးမီၤစိရိၤသ့ၣ်တဖၣ်အသုးကလၢၤန့ၣ် တၢ်အ့ၣ်သုးမုၢ်ဒိၣ်န့ၣ် သ့န့ၢ်ဝဲဝံၤလံစ့ၢ်ကီးန့ၣ် ထုးထီၣ်လီၤတၢ်ကစီၣ်န့ၣ်လီၤနီၤ. ဒီးလၢအါကီၢ်ဆၣ်ကိးနၤလၢတီၤဟ့ ဒုၣ်ဒါသုးမီၤစိရိၤအဘျီသုးကလၢၤနာ်က့န့ၣ် ဘၣ်တၢ်ထီၣ်ဒုးဝဲဖၢမုၢ်န့ၣ် အဝဲဒၣ်ဒုးသ့ၣ်ညါဝဲန့ၣ်လီၤနီၤ. ဒီးလၢ AA ဒီး ဆီကီၢ်စဲၣ်ပလဲဝါဒီး တကပၤန့ၣ်က့န့ၣ် အမၤတၢ်ထီၣ်ဒုးန့ၣ် တံာ်တာ်ဝဲဒၣ် 6 လါကတီၢ်ကိးပူၤန့ၣ် သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအဝ့ၢ်န့ၣ် ခွံဖျၢၣ်နီၤ. ဒီးဒုၣ်ဒါသုးမီၤစိရိၤအသုးရ့ၣ်ဝဲၤလၢခိၣ်သ့ၣ်န့ၣ် အါဂီၢ် ဒီးအသုးကလၢၤဖိကံၢ်ဖိကဲသ့ၣ်တဖၣ်အါဂီၢ်နီၤ သ့န့ၢ်ဝဲဒၣ်စုကဝဲၤ ဒီးကျိချံပှၤသၣ်အိၣ်အါဝဲဒီး သဆၣ်ကါနီၤ, ကျိကါထဲသ့ၣ်တဖၣ်ဒီးလၢ ကဘီထံသ့ၣ်တဖၣ်နီၤ, ပှၤ AA သုးမုၢ်ဒိၣ်န့ၣ် သ့န့ၢ်ဝဲဒၣ်အိၣ်ဒီဒူၣ်ထၢဒီး မၤဟးဂီၤဝဲဒၣ်တၢ်အိၣ်ဒီဒူၣ်ထၢန့ၣ် ပာ်ဖျါဝဲဒၣ်န့ၣ်လီၤနီၤ. AA သုးမုၢ်ဒိၣ်သ့ၣ်တဖၣ်နီၤ, ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် အဝဲဒၣ်မၤတၢ်ထီၣ်ဒုးန့ၣ် တအိၣ်ပတုာ်ဝဲနီတနံၤဘၣ်နီၤ, ရပ်တန့်ခြင်းမရှိနီၤ, တရက်မှ ရပ်တန့်ခြင်းမရှိ, တနံၤမး တၢ်အိၣ်ပတုာ်တအိၣ်ဘၣ်နီၤ, တၢ်ဒုးန့ၣ်အိၣ်ဝဲဒၣ်ကိးမုၢ်နံၤဒဲးန့ၣ်မးနီၤ, ဒီးဒုၣ်ဒါသုးမီၤစိရိၤလၢအတၢ်တပာ်လီၤဝဲတၢ်စုကဝဲၤ တဟ့ၣ်ဝဲတၢ်ဒုးဆူၣ်ထီၣ်ဒုးတဖၣ်မးနီၤ, အသုးရ့ၣ်မ့ၢ်ဂ့ၤ အဝဲဒၣ်အသုးတြိၤမ့ၢ်ဂ့ၤဒီး အသုးတြိၤတၢ်လီၢ်ဝဲၤလီၢ်ခိၣ်သ့ၣ်ဂ့ၤနီၤ, နပ စကခ ဒီး နပခ မး လၢအနီၢ်ပၤန့ၣ်စ့ၣ် ဌာနချုပ် မးနီၤ, တၢ်လီၢ်သ့ၣ်တဖၣ်န့ၣ် ခဲအံၤန့ၣ် AA သ့ၣ်တဖၣ်န့ၣ် စဲးဒုးဝဲဒၣ် ကစဲးဒုးဝဲဒၣ်န့ၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ, စဲးဒုးဝဲတံၤတံၤဒီးတၢ်န့ၣ်လၢာ်နီၤ, နာ်က့ အဆိကမိၣ်တတဲဘၣ်နီၤ, မ့ၢ် 2024 ဒီး ရခၢၣ်သုးမုၢ်ဒိၣ်န့ၣ်ဒီး သ့ဝဲန့ၣ်လၢာ်နီၤ, တၢ်မၤသ့န့ၣ်လၢာ် တမ့ၢ်န့ၣ်ကဆ့ၣ်နီၤဝဲကန့ၢ်ဧါတသ့ဘၣ်နီၤ, ဆ့ၣ်နီၤဒ်န့ၣ် ဘၣ်ယိၣ်လၢဒုၣ်ဒါသုးမီၤစိရိၤန့ၣ် ကသူဝဲကဘီယူၤ ဒိၣ်ဒိၣ်မုၢ်မုၢ်တဟဲခးလီၤတၢ်ဒ်သိးလၢ ဝဲဒၣ် တၢ်လီၢ်အါတီၤမးနီၤ, မ့ၢ်ခးအါတလၢန့ၣ် ဘၣ်ဂုာ်နခံမးနီၤ, နတူၢ်တကဲယဘၣ် ကျိဖးဒိၣ်မ့ၢ်ဟဲအါတလၢက့ၤဒီး ကဘီယူၤဟဲခးတၢ်အါတလၢက့ၤ, နာ်က့ရခၢၣ်ကီၢ်စဲၣ်န့ၣ် အသုးကျိၤလဲၤထီၣ်တန့ၢ်ဘၣ်နီၤ, အိၣ်လၢကဘီယူၤဟဲခးတခးလီၤ, ဒ်သိးလၢဝဲဒၣ်မၠၣ်ဝတံၤဘၣ်နီၤ, ဝဲဒၣ်မၠၣ်ဝတံၤဒီးအသုးကျိၤလဲၤဟဲထီၣ်က့ၤဒီး သုးကျိၤဟဲထီၣ်တၢ်စှၤန့ၣ် ဟဲထီၣ်ဝဲဒၣ် ပပာ်လၢသုးတၢ်မၤလံမးနီၤ, အသုးက့ အသုးတြိၤသ့ၣ်မး ဟဲထီၣ်ဝဲဒၣ် တၢ်မၤယဲၢ်ယဲၢ်နီၤ, နာ်က့တၢ်မၤယဲၢ်ယဲၢ်န့ၣ် ကအါကတၢၢ်န့ၣ်ဒီး ပှၤဖီၣ်ဝဲဒၣ်ချုးပှၤန့ၢ်ဝဲဒၣ်အကၠိၣ်သ့ၣ်တဖၣ် အါလၢတၢ်မၤယဲၢ်ယဲၢ်မးနီၤ, ဒီးဟဲပာ်တၢ်စုကဝဲၤခါအံၤမး သၢဂၤနာ်က့န့ၣ် မ့ၢ်တၢ်မၤယဲၢ်ယဲၢ်နီၤ, ဒီးတၢ်မၤလွံၢ်လွံၢ်န့ၣ်ပာ်ယမးနီၤ, တၢ်မၤလွံၢ်န့ၣ် အဝဲအိၣ်ပာ်လၢနကိးအိၣ်ပာ်လဲၣ်နီၤ, အိၣ်ဖဲမၠၣ်ဝတံၤန့ၣ် ဟံးတၢ်ဘံၣ်တၢ်ဘၢတၢ်မၤလွံၢ်လံမးနီၤ, ခဲအံၤလၢန့ၢ်ခိၣ်ဂၤန့ၣ် တၢ်မၤလွံၢ်လံ ဟဲဆီတလဲဝဲအခိၣ်ဒီးဆိလၢအသီတဂၤလံနီၤ, ဒီးလၢ တၢ်မၤခိၣ်ခိၣ်န့ၣ် ပာ်ဃုာ်ဒီးဆိဒံးနီၤ, တၢ်ကစီၣ်ပာ်ဖျါန့ၣ်, တၢ်မၤခိၣ်န့ၣ် ပကပာ်တၢ်မၤန့ၣ် 300 မးနီၤ, နာ်က့ 300 နီၤ နီၢ်ဒီး အလီၤတံၢ်လီၤဆဲးကမၣ် 500 နီၤ, တနီၤတခီတဘျီန့ၣ် ပှၤတဲလၢအိၣ်လၢအကထိ, မ့ၢ်န့ၣ်တၢ်ကစီၣ်န့ၣ် အါတက့ၢ်ကွဲးလၢအနီၢ်ဒီးအိၣ်ပှၤ 500, 500 န့ၣ်ဒီး တၢ်သံအိၣ်ဘၣ်ဆၣ်နာ်က့ အမၤသးကဲနီၤ, 500 န့ၣ် အဂ့ၢ်အဘၣ်န့ၣ် ပာ်ဝဲ ပိာ်မးနီၤ, တၢ်မ့ၢ်သံဂၤ 100 ထဲန့ၣ်အါထီၣ် 100 မးနီၤ, လဲၤသးကဲနီၤ, အတၢ်မ့ၢ်သံ 20 30 ဧါ, တၢ်မ့ၢ်အဒိဟဲပာ်လီၤတၢ်စုကဝဲၤသၢဂၤလၢန့ၣ် ကဆှၢအါထီၣ်ဝဲဒၣ်အနီၣ်ဂံၢ်နီၣ်ဒွးလၢအတၢ်လီၤစှၤဝ့ၢ်ကျါသ့ၣ်တဖၣ်န့ၣ် ကမၤပှဲၤဝဲကွ့ၢ်ကွ့ၢ်န့ၣ်, အနီၣ်ဂံၢ်နီၣ်ဒွးန့ၣ် ပနီၣ်ဖဲပှၤ 500 န့ၣ်နီၤ, ခါန့ၣ် ဖဲမဟါတနံၤနီၤ အသုးရ့ၣ်ခိၣ်သံတဂၤလံနီၤ, အသုးရ့ၣ်ခိၣ်သံတဂၤလံန့ၣ် ကဟဲပာ်လီၤသုးရ့ၣ်ခိၣ်ဒီးသီ, သုးရ့ၣ်ခိၣ်န့ၣ် တၢ်သံ ဖဲဟဲထီၣ်န့ၣ် သံခံဂၤခဲလံနီၤ, ဒီးလၢ တၢ်မၤလံလံနာ်က့န့ၣ် တၢ်သံ တၢ်မၤလံလံအခိၣ်နာ်က့န့ၣ် သံဝဲဒၣ် ပှဲၤဂၤလံနီၤ, သၢဂၤပှဲၤထီၣ်ဒံးနီၤ, စးဖဲမၠၣ်ဝတံၤတၢ်ဒုးစးထီၣ်ကဲထီၣ်န့ၣ်, မ့ၢ်ဒုးစးဒုးတၢ်ဒုးန့ၣ် ခါန့ၣ် ဆီတလဲဝဲခိၣ်န့ၣ် ပှဲၤထီၣ်သၢဂၤလံက့နီၤ, အတခါန့ၣ်လၢ ခီၣ်သုးရ့ၣ်နီၤ, ခီၣ်သုးရ့ၣ် 94 နီၤ တဲဝဲဒၣ်, ခီၣ်သုးရ့ၣ် 94 နီၤ, အသုးခိၣ် တၢ်ယမူသံမးနီၤ, တၢ်ယမူသံန့ၣ် တၢ်ကစီၣ်မးတပာ်ဖျါ မ့ၢ်ဝဲလၢအကစၢ်ပၢ်ကိးဒၣ်နီၤ ပာ်ဖျါထီၣ်ဝဲနီၤ, ပာ်ဖျါထီၣ်ဒိလီၤဒီးပှၤကဲန့ၣ် အဖိန့ၣ်သံန့ၣ် မၤဘူၣ်မၤတီၢ်န့ၣ် အဝဲန့ၣ်က့လဲၤမၤဘူၣ်မၤတီၢ်ဝဲကဲလၢဝဲဒၣ် ယတၢ်ခးလၢ အရှေ့တောင် စစ်ဌာနချုပ် လီၢ်ကဝီၤပူၤန့ၣ်မးနီၤ, အန့ၣ်အပၢ်ကွဲးဖျါထီၣ်ဝဲဒၣ်တီၢ်ထီၣ်လၢ line ပူၤန့ၣ် ပှၤသ့ၣ်ညါကဝၤမးနီၤ, မ့မ့ၢ်လၢမီၤစိရိၤတၢ်ကစီၣ်ပီကတိၤသ့ၣ်န့ၣ် တပာ်ဖျါဘၣ်နီၤ, ခဲဘျီန့ၣ် အဝဲဒၣ် အဝဲသ့ၣ်ကဒဲကဒဲသ့ၣ်တဖၣ်န့ၣ် ကပာ်ဖျါထီၣ်မးနီၤ ဒ်သိးလၢပှၤကသ့ၣ်ညါဘၣ်နီၤ, မ့ၢ်ဝဲဒၣ်တၢ်ပၢဆှၢကရူၢ်ရၢပာ်နာ်က့ဒီး ပဝဲဒၣ်န့ၣ် ပပာ်ဖျါမးနီၤ, ဒ်သိး PDF သုးဖိန့ၣ် သံ လီၤတၢ်ဒုးပူၤန့ၣ် ပပာ်ဖျါထီၣ်ဂီၤထံဂီၤန့ၣ် ဒ်သိးမဟါန့ၣ် အဝဲဒၣ်စီၤထူဖီနီၤ, အဝဲန့ၣ်လၢခီပြးသုးကျိၤသုးဒ့သၢ အသုးဒ့ခိၣ်နီၤ, စီၤထူဖီန့ၣ် အဝဲလီၤလၢတၢ်ဒုးပူၤန့ၣ် ပတီၢ်ဖျါထီၣ်တဘျီဃီလီၤနီၤ, ဒီးလၢအမူသကိးလၢတၢ်အဲၣ်အီၣ်ကံၢ်အီၤသ့ၣ်တဖၣ်န့ၣ် လၢအပူၤတ့ၢ်ဝဲဒိဝဲတၢ်ဂီၤသ့ၣ်တဖၣ်န့ၣ် post လီၤဝဲအဂီၢ်ဒီး တဲသုးခိၣ် သုးဒ့ခိၣ် သုးဒ့သၢ သုးဒ့ခိၣ် စီၤထူဖီနီၤ, ဖီထူဂီၢ်မ့ၢ် စီၤဖီထူမ့ၢ်စီၤထူဖီန့ၣ်, အဝဲဒၣ် ပ post လၢအဂီၢ်မး ကတဲဝဲလၢနမူဒါလၢပှဲၤလံန့ၣ်နီၤ, နမၤတၢ်နမူဒါလၢပှဲၤလံန့ၣ် နက့ၤလၢ ကစၢ်ယွၤကိးက့ၤနၤ မ့ၢ်တဲမးနီၤ, အဝဲန့ၣ် ပှၤတပာ်လီၤဘံၣ်လီၤဘၢဘၣ်နီၤ, မ့ၢ်မီၤစိရိၤန့ၣ် အပာ်လီၤဘၢဝဲဒ်နီၤ, ကနၣ်လၢအသုးရ့ၣ်ခိၣ်သံဒီးဂၤန့ၣ်မး တတဲဘၣ် လၢအကစၢ်ပၢ်နီၤမး တီၢ်ထီၣ်လၢ line ပူၤဘျီန့ၣ်ဒီး တၢ်နမၤတၢ်မ့ၢ်တၢ်တီနဖိသံဒီဂၤယဲဒ်ဒီး နဘၣ်တီၢ်ထီၣ်ကဲဃဲနီၤ, မ့တမ့ၢ်န့ၣ် မီၤစိရိၤန့ၣ် ကပာ်လီၤဘၢတၢ်ကစီၣ်မၤမးလီၤမးနီၤ, ဒီးတၢ်ကစီၣ်ခဲလၢာ်န့ၣ် တဟါညါအိၣ်ပှဲၤလီၤနီၤ, ယကွၢ်ဃုတၢ်ကစီၣ်န့ၣ် ယကွၢ်လၢ စိတ်ဝင်စား က့မးနီၤ, ရခၢၣ်တၢ်ကစီၣ်န့ၣ် စိတ်ဝင်စား ဒိၣ်ကတၢၢ်ဒီး မ့ၢ်တဲန့ၣ် တၢ်ဒုးကစီၣ်လၢအဂၤအိၣ်က့ဒီး ပတဲလၢအဂၤနီၤ, ပတဲလၢကီၢ်သူလ့ၤပှဲၤပြးလီၢ်ကဝီၤ, ရခၢၣ်န့ၣ် ဒုးကိးမုၢ်နံၤလီၤ ဒ်သိးတဲန့ၣ် တနံၤတအိၣ်ပတုာ်ဘၣ်နီၤ. တၢ်ကစီၣ်ခဲလၢာ်အိၣ်ပှဲၤလီၤနီၤ, စံးဘျုးဘၣ်မိၢ်သးသမါလၢကွၢ်ယတၢ်ကစီၣ် အိၣ်ဆူၣ်လၢကီမၤန့ၢ်အီၣ်ကဲ, ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.